Hello နီၤ ဟါလၢအဂ့ၤနီၤ ဒီပုၢ်ဝဲၢ်ကိးဒံကိးဂၤဒဲး ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်ပိာ်ထွဲဘၣ်ဃးတၢ်ဂ့ၢ်လၢကီၢ်ပယီၤ အတၢ်ဂ့ၢ်လၢဘၣ်ဃး ကၠီလိာ်သးဒီးကီၢ်ကၠီၣ်တဲၣ်ပူၤသ့ၣ်တဖၣ်နီၤ ယကွၢ်တၢ်စံးတၢ်ကတိၤ တၢ် comment လၢတၢ်ကစီၣ်သန့သ့ၣ်တဖၣ်န့ၣ် ဒီးတၢ်ကစီၣ်လၢဟးထီၣ်သ့ၣ်တဖၣ်န့ၣ် မၤသးဒ်သိးလၢအတၢ်နၢ်ပၢၢ်တအိၣ်ဘၣ်တထီၣ်ဘးဘၣ်. လီၤဆီဒၣ်တၢ်လၢပှၤမၤ YouTube သ့ၣ်တဖၣ်န့ၣ် အဝဲဟးထီၣ်တဲဝဲဒၣ်န့ၣ် တဂၤတမံၤ တဂၤတမျိုး လၢတၢ်ကစီၣ်သန့ဖးဒိၣ်န့ၣ် ယတထံၣ်ဒံးဘၣ်လၢအကဟဲပာ်ဖျါထီၣ်သးတၢ်ဂ့ၢ်ဝဲအံၤန့ၣ်, ယဆိကမိၣ်သးလၢပှၤလၢအအိၣ်ဒီးတၢ်ဒိၣ်တုာ်ခိၣ်ပှဲၤဒီးတကတိၤတၢ်ဒ်အံၤဘၣ်မး ဒီပုၢ်ဝဲၢ်သ့ၣ်နီၤ. ဒီးတဲဝဲဒၣ်ဒ်လဲၣ် ဘၣ်မတၤဒ်လဲၣ် လၢပှၤကီၢ်ပယီၤဖိသ့ၣ်တဖၣ် အဲၣ်ဒိးတဲလၢကညီဖိလီၤနီၤ, ကီၢ်ပယီၤဖိသ့ၣ်တဖၣ်ဘၣ်ပာ်ဖှိၣ်ထီၣ်လီၤအသး လၢစီၤပၤခွံဂၤတဂၤအကရၢၢ်လဲၣ် အတၢ်လီၢ်တၢ်ကျဲနီၤ ဖီကရၢၢ် ကမ့ၢ်ဖီကရၢၢ်ဧါသ့နီၤ, အအိၣ်ဒီးတၢ်ပညိၣ်ကွၢ်စိလီၤဆီတမံၤမံၤဧါ, အိၣ်ဒီးတၢ်ပာ်သူၣ်ပာ်သးလၢအအၢအသီဧါ. အဝဲန့ၣ်မ့ၢ်တၢ်သံကွၢ်လၢအဝဲသ့ၣ်သံကွၢ်ဝဲဒီး ပဲာ်ထံနီၤဖးဝဲဒၣ်လၢအဂ့ၢ်အကျိၤ မ့မ့ၢ်လၢမၢယစံးဆၢဒုးတအိၣ်နီတမံၤဘၣ်. ပှၤကိးဂၤဒဲးန့ၣ် အိၣ်ဒီးတၢ်သဘျ့, အိၣ်ဒီးတၢ်သဘျ့ ကပာ်ဖျါထီၣ်သးလိၤလိၤလၢအိၣ်လၢကီၢ်ပယီၤပာ်ဖျါဝဲတသ့ဘၣ်အဃိသတးန့ၣ် တၢ်လီၢ်တၢ်ကျဲ ground လၢအအိၣ်လၢအဝဲသ့ၣ်အဂီၢ်လၢဟဲအိၣ်လၢယိၤကီၢ်ဒီး အဝဲသ့ၣ်ပာ်ဖျါထီၣ်သး အဝဲသ့ၣ်တဲဝဲဒၣ်တၢ်ဟဲသိးဆ့ကၤတဘျီဘျီတမျိုးမျိုးလီၤ. ဂီၤတဘျီဘျီဒီး ယကွၢ်လၢတၢ်ဂီၤလၢ video ဒီး ကညီဆ့ကၤဒီး တဘျီဘျီဒီး အသူအဒီးမတၤဒ်လဲၣ် အလါသ့ၣ်ညါအပၣ်ဒီဒူၣ်ဒီထၢလီၤနီၤ. တၢ်ပာ်ဖျါထီၣ်သးဝဲအံၤန့ၣ် မ့ၢ်တၢ်ပာ်ဖျါသးလၢတထံၣ်ဃုဝဲဒၣ်ဒီး မင်းအောင်လှိုင် အတၢ်ပၢတၢ်ပြးဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယိၤ ပှၤမၤတၢ်ကစီၣ်တနီၤနီၤ တမ့ၢ်ခဲလၢာ်ဘၣ်နီၤ, ပှၤတနီၤနီၤလၢအတၢ်နၢ်ပၢၢ်တအိၣ်ဘၣ် တဒိၣ်တုာ်ခိၣ်ပှဲၤဘၣ်န့ၣ် တဲဝဲဒၣ်လၢပှၤကညီဖိဒီးပှၤကီၢ်ပယီၤဖိသ့ၣ်တဖၣ်အံၤ ဟဲပာ်ဖျါထီၣ်သးလၢ ကီၢ်ကၠီၣ်တဲၣ်ပူၤလၢဝ့ၢ်ဘီကီးပူၤလၢစီၤပၤအကရၢၢ်န့ၣ် မ့ၢ်တၢ်မတၤဒ်လဲၣ်, အိၣ်ဒီးတၢ်ပညိၣ်ကွၢ်စိလၢအတလိၤဘၣ်ကအိၣ်တမံၤမံၤဧါ, တမ့ၢ်ဘၣ်, တမ့ၢ်ဘၣ်တၢ်တခါန့ၣ် โอเคนะครับ ผมอยากจะมาตอบคำถามนิดหนึ่ง เกี่ยวกับการรวมตัวของชาวพม่า ไม่ว่าจะเป็นกะเหรี่ยง จะเป็นสกอร์ หรือว่าโป หรือว่าชาวพม่าที่เขาไปรวมตัวกันที่ข่าวที่ออกมา ที่สวนของ ร.9 เนาะ สวนกลาง และบางคนเนี่ยวิพากษ์วิจารณ์เยอะแยะมากมายว่าเขามีจุดประสงค์อะไร ทำไมเขาต้องมาถึง เขาถึงต้องมานำเสนอ โชว์ตัว ประมาณนี้อะเนาะ หรือว่าแสดงออกในสัญลักษณ์บางอย่าง แล้วบางคนว่าไม่สมควรที่จะมานำเสนอในประเทศไทย ถ้าคุณกล้า คุณก็ไปนำเสนอ คุณก็ไปแสดงตัว จัดกลุ่ม จัดแก๊ง ไปที่แบบประเทศพม่า แก๊งนี้เขา รุกแก๊งเนาะ ชื่อ ขอให้พี่น้องคนไทย แล้วก็พี่น้องกะเหรี่ยงที่เป็นชาวปากกะยอทุกคนได้รู้ว่า เขาไม่มีพื้นที่ครับพี่น้อง เขาไม่มีพื้นที่ที่จะแสดงออก เขาแสดงออกก็ถูกจับ ถูกคุมขัง ขอโทษครับ คุมขัง แล้วก็บางคนก็ถูกฆ่า ถ้าเป็นหัวหน้า ก็ไม่รอดครับ ที่เขามาทำงานเนี่ย เขาก็มาช่วยประเทศไทยนะครับพี่น้อง บ้านช่องตึกใหญ่ตึกสูง เป็นแรงงานของพี่น้องชาวพม่าส่วนหนึ่ง ของพี่น้องเขมรส่วนหนึ่ง แต่พี่น้องพม่าที่มาอยู่ในไทย เขาทำไมเขาต้องแสดงออกถึงเรื่องนี้อ่ะ เขาไม่มีพื้นที่ที่จะแสดงออก เขาอยากให้โลกรู้ว่าประเทศเขาเนี่ยมีผู้นำเผด็จการเป็นอย่างไร เขาไม่เห็นด้วยเป็นเรื่องอย่างไร ท่านจะไปวิพากษ์วิจารณ์เขาบอกว่าเขาไม่สมควร เขามาอยู่ในประเทศไทย ให้ไล่กลับ ให้ส่งกลับ ท่านมีมนุษยธรรมอยู่หรือเปล่า สมมุติบ้านคุณเป็นแบบนี้อ่ะ คุณไปหลบในประเทศเขาเนี่ย คุณจะคิดยังไง ถ้าเขาพูดกับคุณแบบนี้ ประเทศไทยพัฒนา ก็เพราะพี่น้องเหล่านี้ที่เขามาใช้แรงงาน คนไทยทำไม่ไหวหรอก บางทีงานมันหนัก แต่คนพม่าเหล่านี้เขายอมทำ เขายอมพัฒนา เขายอมช่วยพัฒนาประเทศไทย เราต้องมองสองด้าน พี่น้องคนไทยครับ ต้องมองสองแง่ อย่าไปตัดสินเขาโดยจุดมุ่งหมายหรือว่ามุมมองแค่ฝ่ายเดียว ฝ่ายหนึ่ง หรือว่าแง่เดียว เขาไม่ได้ออกมารุนแรง แล้วก็เรียกร้องอะไรมากมาย แค่เขาไปแสดงตัว เพื่อที่จะลงในมีเดีย ให้คนทั้งโลกได้เห็น ว่าเขาอยากกลับบ้าน แต่ว่าประเทศเขาเนี่ยเป็นอย่างไร ทำไมถึงกลับไม่ได้ เผด็จการพม่าเขาเป็นอย่างไร อันนี้คือสื่อที่เขาอยากจะสื่อให้กับทั่วโลกได้เห็น แล้วเขาก็ไม่ได้มาคุกคามอะไรกับคุณเลย เขามาช่วยคุณ เขามาช่วยพัฒนา ค่าแรงเขา บางคนอาจจะสูง บางคนได้ต่ำกว่า พม่ากับไทยเนี่ยมีความสัมพันธ์กัน ในอดีตก็รบกันฆ่าฟันกันเยอะแยะมากมาย ถูกไทยถูกจับเป็นเชลยไปอยู่ที่พม่า กี่ครั้งกี่หน แล้วก็สมัยพระนเรศวรกอบกู้แผ่นดินไทย ได้เอกราชไทย ขับไล่พม่า อันนี้เราต้องคำนึงถึงข้อนี้ด้วยนะพี่น้อง อย่าไปใส่ร้ายเขา เขามาเขาก็เสียภาษีอย่างถูกต้อง เขาทำงานเขาเสียภาษี เขาจะมีรายได้น้อยกว่าคนไทย แต่เขามาช่วยพัฒนา ถ้าบ้านเมืองเขาดีเนี่ย บ้านเมืองเขาสงบ เขาอยากมาเหรอ เศรษฐกิจเขาดีเขาไม่มาหรอก ดีไม่ดีคนไทยจะรุมไปทำงานที่พม่าอีกด้วยซ้ำ เพราะการเมืองของเขาเนี่ยมันห่วย ผมแค่อยากจะพูดบอกพี่น้องคนไทยที่ปราบปรามพี่น้องชาวพม่าที่มาอยู่ในเมืองไทย โดยเฉพาะชาวกะเหรี่ยงที่โดนรุมคนนั้นน่ะ คนกะเหรี่ยงคนที่ไลฟ์สดเนี่ย เขาพูดภาษาอังกฤษไม่เป็นด้วยซ้ำ ฟังก็ยังไม่รู้เรื่อง เขาอยากจะสร้างตลก หรือว่าถ้าเขาอยากจะให้คนมาคอมเมนต์ หรือว่าคนมาดูแค่นั้นเอง ไม่รู้ว่าพวกคุณไปแปลภาษาอะไรอ่ะ ฟังไม่รู้เรื่องเนี่ย อย่าไปตีความโง่เง่า ภาษาพม่าผมฟังแล้วผมรู้ว่ามันหยาบคาย แต่ว่าเขาไม่ได้หมายถึงใครเลย เขาไม่มีความผิดอะไร คุณโยนไปถึงเรื่องของการส่งกลับอะไรต่างๆ เนี่ย คุณเอาสมองซีกไหนมาคิด เอาสมองซีกไหนมาคิด คนไทยมันพูดเยอะกว่านี้อีก ในติ๊กต็อก ในยูทูบเนี่ย คุณจับประเด็นตรงนี้มาโจมตีพี่น้องกะเหรี่ยงอย่างผมเนี่ย ผมก็คือกะเหรี่ยงคนหนึ่ง คุณรู้ไหมในประวัติศาสตร์เนี่ย กะเหรี่ยงช่วยไทยเนี่ย ช่วยรบเคียงบ่าเคียงไหล่กับไทยเนี่ยเท่าไหร่ คุณไปอ่านประวัติศาสตร์ซะ หากคุณไม่รู้ คุณไปอ่านเลย คุณไปดูเลย สงครามกี่สงคราม กี่ครั้ง ที่พี่น้องกะเหรี่ยง คุณไปโจมตีแล้วคุณโยงเรื่องไม่เป็นเรื่องเข้าด้วยกัน เขาเรียกว่า crazy crazy drama drama crazy อะไรประมาณเนี้ยนะ บ้าไปใหญ่แล้ว ไปโจมตีเขาในมีเดีย ทั้งๆ ที่เขาไม่มีเจตนาอะไรเลย เขาแค่ออกมาพูด เขาแค่อยากจะให้คนติดตาม คำหยาบเหล่านั้นเนี่ย มันไม่ได้เกี่ยวข้องกับผู้ใดผู้หนึ่งใครเลย และเขาเนี่ยเขาบอกว่าเขาเป็นแฟนกับคนไทย ไม่ใช่ ผมสืบประวัติดูแล้ว เขาเป็นคนกะเหรี่ยงจริง แต่ว่ามีภรรยาเป็นคนกะเหรี่ยงด้วย ไม่ใช่คนไทย สิ่งที่เขาพูดแบบเนี้ย เขาอยากจะโชว์อะไรไม่รู้ เขาคุยมั่ว เขาไม่รู้ ภาษาอังกฤษก็มั่ว ฟังไม่ออกสักคำ พม่านี่พอจะออกอยู่บ้าง แต่เขาไม่อยากพูด แต่บอกทีนี้เลย ที่นี้เลยว่า มันไม่ได้เกี่ยวกับความมั่นคง มันไม่ได้เกี่ยวกับผู้ใดผู้หนึ่ง เขาไม่ได้ไปใส่ร้ายดูถูกเหยียดหยามผู้หญิงไทยแม้แต่คำเดียว แม้แต่คำเดียว ถ้าหากคุณแปลไม่ถูก คุณไม่รู้เรื่อง ไปเรียนภาษาพม่าสัก 3 ปี แล้วค่อยมาวิพากษ์วิจารณ์เขา อันนี้มันเสียกับกะเหรี่ยงทั้งหมดเลย อยากจะให้พี่น้องคนไทยฟังที่ผมพูดเนี่ย ภาษาไทยผมอาจจะไม่แข็งแรง อาจจะไม่ชัดเจน แต่พอจะฟังรู้เรื่องนะครับ นี่ ฟันดำ จำไว้เลย กินหมากด้วย ฟันดำ ไม่ชอบอะ ไปเหมารวมกับกะเหรี่ยง ไม่ชอบ ใครที่มีความผิดอะ เขาทำผิดก็ว่ากันตามความผิดอะ คุณไปว่าคนกะเหรี่ยง ไอ้หนุ่มกะเหรี่ยง คุณเอาสมองซีกไหน ซีกไหนมาคิด คนกะเหรี่ยงในประเทศไทยเนี่ยมีกี่เปอร์เซ็นต์ เขาจงรักภักดี เขามีความรักแผ่นดินทั้งนั้น คุณพูดเหมาไปแบบนี้มันเสียหายนะครับ คนที่ทำ YouTube ทั้งหลายเนี่ย คุณต้องถอนคำพูดแล้ว อันนี้ผมไม่อยากจะพูดอะ ที่จริงผมคุยข่าวกะเหรี่ยง ภาษากะเหรี่ยง แต่ผมเห็นความไม่เป็นธรรมเนี่ย การกลั่นแกล้งกันเนี่ย มันเป็นเรื่องอะไร มันเกี่ยวกับเรื่องอะไร คุณจะโยงไปเกี่ยวกับการเมือง มันไม่เกี่ยวเลย นักการเมืองไม่เกี่ยว ผู้ปกครองประเทศไม่เกี่ยว คุณออกความเห็นคนเดียว คุณโจมตีคนเดียวในมีเดียเนี่ย บางคนอยู่ต่างประเทศ ปากดี ออกมาคุย โจมตีพี่น้องกะเหรี่ยง อย่างคุณโจมตีคนกะเหรี่ยงคนหนึ่งเนี่ย คุณอ้างถึงคนกะเหรี่ยงเนี่ย มันหมายถึงว่าพวกเราทั้งหมดนะครับ ขอแค่นี้แหละครับ ผมไม่พูดต่อแล้ว ผมจะคุยภาษากะเหรี่ยงละ Okay, မကီၢ်ဒီး ဒီပုၢ်ဝဲၢ် ယတဲလၢကၠီၣ်တဲၣ်ကျီၢ် ပစဲးဖိနီၤ, ဆိကမိၣ်ယတဲတဲဒီး အဝဲစ့ၢ်ထီၣ်ယနၤပှၤ, ယကိၢ်လူၤထီၣ်ကယီကယီယဲ, တၢ်ကတိၤဆါဝဲဒၣ်ပှၤကညီဖိန့ၣ် တမ့ၢ်ထဲလၢ ပဒီပုၢ်ဝဲၢ်တဂၤလၢအဟဲထီၣ်ကတိၤတၢ် ဒီးကတိၤလိာ်ခိၣ်လိာ်ကွဲတၢ်တမ့ၢ်ဘၣ်. အဘၣ်ထံးဝဲဒၣ်ဒီးကညီဖိခဲလၢာ်ခဲဆ့ အဃိသတးန့ၣ် ယဟဲထီၣ်စံးပၠးဒီး အဝဲလဲၤဖးထီၣ်တစဲးဖိန့ၣ် ဂ့ၤဘၣ်ဝံသးစူၤ ဂ့ၤမီၢ်သကိးဒီပုၢ်ဝဲၢ်နီၤ. ပှၤကၠီၣ်တဲၣ်ဖိအါဂၤန့ၣ် ဆိကမိၣ်ဝဲဒၣ်တဒ်သိးဘၣ်နီၤ. ပှၤလၢအကူၣ်ဘၣ်ကူၣ်သ့တဒူၣ်န့ၣ် တဟဲထီၣ်ကတိၤတၢ်နီတဂၤဘၣ်. တၢ်ကစီၣ်သန့လၢအဒိၣ်ဒိၣ်န့ၣ် တဟဲပဲာ်ထံနီၤဖး တတဲဆူးတဲဆါ ပှၤကညီဖိဘၣ်. အိၣ်ဒၣ်ဒၣ်ပှၤမၤ တနီၤနီၤမ့ၢ်ပှၤငါအီၤခီ မ့ၢ်ပှၤမၢအီၤခီ တသ့ၣ်ညါဘၣ် ဟဲတဲဟးဂီၤဝဲဒၣ် ကညီကလုာ်ဒီး ဟဲတဲဟးဂီၤဝဲပှၤလၢအဃ့ၢ်မှံဟးဖျိးသ့ၣ်တဖၣ်န့ၣ် ယကတဲမၤဒ်န့ၣ်နီၤ. အဃိသတးန့ၣ် တၢ်တခါအံၤဘၣ်ထံးဘၣ်ဒိဝဲဒၣ် ပတဲမၤလိၤလိၤနီၤ ကီၢ်ကၠီၣ်တဲၣ် ဘၣ်ထံးဘၣ်ဒိဒီးကီၢ်ကၠီၣ်တဲၣ်စ့ၢ်ကီးနီၤ กระทบกับประเทศไทย ဘၣ်ထံးဘၣ်ဒိဒီးကီၢ်ကၠီၣ်တဲၣ်ဒ်လဲၣ်နီၤ. အဝဲဒၣ်တၢ်ကဟုကယာ်ဝဲဒၣ်ပှၤလၢအဃ့ၢ်မှံဟးဖျိးန့ၣ် အတအိၣ်ဝဲဘၣ်. မ့ၢ်ဒ်သိးတၢ်စံးတၢ်ကတိၤတခါအံၤန့ၣ်နီၤ အဝဲဒၣ်န့ၣ် တမီၢ်မီၢ်လၢနမၤလၢနစု နတမၤဘၣ်နာ်က့န့ၣ် တၢ်စံးတၢ်ကတိၤန့ၣ် အဘၣ်ထံးဒီးပှၤပှဲၤဂၤလဲၣ် အဘၣ်ထံးပှၤသးပှဲၤဂၤလဲၣ်. တမ့ၢ် အါတက့ၢ်န့ၣ် ကိးဝဲဒၣ်လၢပှၤကညီန့ၣ် ကရံၣ်ဧါတခါန့ၣ် လီၤ ယကနၣ်မုာ်ဘၣ် ယဲဒၣ်နတဲလိၤလိၤလီၤ. ကနၣ်တမုာ်ဘၣ်. တဲဝဲဒၣ်လၢနကိးဃီၤဒုၣ်ဒါဟဲနုာ်ဃီၤလၢကီၢ်ပူၤ ပှၤတၢ်လီၢ်တၢ်ကျဲ လၢကဆၢထၢၣ်ကပာ်ဖျါထီၣ်သးလၢထံကီၢ်ပူၤတအိၣ်ဝဲ ဒီပုၢ်ဝဲၢ်နီၤ. ကီၢ်ကၠီၣ်တဲၣ် မ့ၢ်တၢ်ပာ်ဖျါထီၣ်သးလီၢ် ကပာ်ဖျါထီၣ်သးလၢ အဝဲဒၣ်တထံၣ်ဃုာ်ဒီးတၢ်ပၢတၢ်ပြးလၢကီၢ်ပယီၤဘၣ် တၢ်လီၢ်လၢဖီကျိးသ့ၣ်တဖၣ် အတၢ်လီၢ်တၢ်ကျဲသ့ၣ်တဖၣ် အဝဲသ့ၣ်အိၣ်ဒီး အိၣ်ဝဲဒီးတၢ်ခွဲးတၢ်ယာ် တိလိာ်သး ယံာ်ယံာ်တဘျီ တနံၣ်တဘျီ ခံဘျီ သၢဘျီ ပကတဲမးဒ်န့ၣ် မ့ၢ်ဒ်သိးလၢဟီၣ်ခိၣ်ဒီဘ့ၣ်ကသ့ၣ်ညါဝဲလၢကီၢ်ပယီၤန့ၣ် အတၢ်ပၢတၢ်ပြးန့ၣ် ပှၤတထံၣ်ဃုာ်ဘၣ် ပှၤလၢဟဲအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ဘၣ်ဆၣ်သနာ်က့ ပှၤယိၤဖိတနီၤနီၤ မ့ၢ်အလဲၤမၤလီၢ်ခံဒီး မ့ၢ်အလဲၤဃီတဲတဘၣ်ဘၣ်. အဝဲဒၣ်ဟဲထီၣ်ကတိၤအၢကတိၤသီဝဲဒၣ်ပပှၤကညီဖိယၤ ယတူၢ်တန့ၢ်ဘၣ် ယဲဒၣ်ယတဲလိၤလိၤလီၤ. ယတူၢ်တန့ၢ်ဘၣ်. ယကခိးကွၢ်ကွၢ် ယတဲ ကၠီၣ်တဲၣ်ကျိာ် တၢ်ကစီၣ်တကုာ်အံၤန့ၣ် မ့ၢ်ယိၤသ့ၣ်တဖၣ်ကဟဲ comment ယၤလဲၣ်, ကကွၢ်ကဒီးဝဲထံၣ်, တဘၣ်နီတစဲးဘၣ်, တၢ်တဘၣ်ဘၣ်. ဒီးနမ့ၢ်မၤကအံၤဒီး ယဆိကမိၣ်တမ့ၢ်ပဒိၣ်တၢ်မၤဘၣ်, ပဒိၣ်န့ၣ်တဟူးထီၣ်ဂဲၤလီၤဘၣ်, မ့ၢ်မ့ၢ်နာ်က့ဒီး တမ့ၢ်ပဒိၣ်တၢ်မၤဘၣ်, တၢ်မၤဖိသၣ်လီၤ. ပကွၢ်က့ၤတၢ်မၤဝဲန့ၣ် တၢ်ဂဲၤဖိသၣ်လီၤ, တဘၣ်ဃးလၢပဒိၣ်ပပှၢ်ဘၣ်. ပှၤဂဲၤလိာ်သး ဒီးတၢ်အဂၤတမံၤန့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢ company သ့ၣ်တဖၣ် ဆီၣ်န့ၢ်အခံ, အဝဲသ့ၣ်တဖၣ်န့ၣ် အဲၣ်ဒိးပတုာ်တၢ်မၤတနံၤဃီဃီန့ၣ် ဆ့ၣ်လီၤသးန့ၣ် တမၤတၢ်လၢၤဘၣ်, ဃ့ထီၣ်လါလဲဒီးတၢ် ပှၤဟဲမၤတၢ်ဖးယံာ်ဖးယီၤလံ, ပှၤအဲၣ်ဒိးဒိးန့ၢ်လါလဲယဲၢ်န့ၣ် နဟ့ၣ်ပှၤလါလဲဆံးဒီး ပှၤပာ်ဖှိၣ်လိာ်သးဒီး ပှၤမၤဝဲန့ၣ် နငါပှၤညီမ့ၢ်တကဲဘၣ်ဒီး ငါလၢတဂ့ၤလၢၤ မ့ၢ်ဧါ. နလဲၤငါလၢယိၤ နဃုငါတဘၣ်, အိၣ်ဒၣ်ပှၤကညီ, အိၣ်ဒၣ်ပှၤ, အိၣ်ဒၣ်ပယီၤ လၢဟဲမၤတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ပှၤကီၢ်ပယီၤဖိ နမၤနတဲမ့ၢ်သ့ နမၤမ့ၢ်သ့န့ၣ် နဃုန့ၢ်ဝဲ ယိၤ အပှၤမၤတၢ်ဖိသ့ၣ်တဖၣ်န့ၣ် လဲၤနုာ်လီၤမၤတၢ်လၢ company ပူၤလၢလီငါပူၤသ့ၣ် မၤဝဲတကဲမနီၤဂၤန့ၣ် မ့ၢ်ဆးတၢ် မ့ၢ်မၤတလဲၤ တၢ်မၤလၢကီခဲလၢ ညၣ်ယိၤလၢပီၣ်လဲၣ်နံၤဧါ တၢ်တဖၣ်န့ၣ် ကၠီတၢ်ဝံတၢ်ယိၤတၢ် ယိၤတမၤဘၣ်, ယိၤမၤတၢ်ကၢၣ်ခုကၢၣ်ခုလီၤ. ဝ့ၢ်ဘီကီးပူၤ တၢးကဲထီၣ် ဟံၣ်ကဲထီၣ် မတၤတဂၤဃိလီၤ ပှၤကီၢ်ပယီၤဖိ, တၢ်မၤလၢအနးနး ပှၤကီၢ်ပယီၤဖိ, ဟဲမၤလဲၤထီၣ်လဲၤထီစၢၤန့ၣ် ထံနကီၢ်တမီၢ်အံၤ, ကြၢးဘၣ်လၢနအီၣ်မကရၢဝဲတစဲးဖိ ပတရၢဝဲတစဲးဖိ တသ့ နဘၣ်ပဲာ်ဝံပဲာ်နါအီၤ ဒ်သိးလၢ ပၢၤကီၢ်ကဆှၢက့ၤအီၤလၢ အထံအကီၢ်န့ၣ် အဘၣ်ယၤဒီပုၢ်ဝဲၢ်နီၤ, ဆိကမိၣ်ဝဲ တၢ်ကစီၣ်ခါဒီး နီၢ်ကီၢ်ဒီး အတဲဝဲတထီဘၣ် တၢ်မ့ၢ်ဒၣ်ယကိၢ်လူၤထီၣ်စဲးဖိဒီး ယတဲအါထီၣ်စဲးဖိ, နတဘၣ်နီတမံၤဘၣ်နီၤ, တဲလၢ ယမ့ၢ်ပှၤကညီတဂၤ ယတဲဘူၣ် ဒီး အဝဲပှ့ၤထီၣ်ဝဲ ဘၣ်ဃးလၢကညီကရံၣ်န့ၣ် ထံၣ်ဃီန့ၣ် ကျၢၢ်တံၢ်န့ၢ်ဃုာ်ဒီးပှၤခဲလၢာ်ခဲဆ့, ကယဲၢ်မ့ၢ်ကညီန့ၣ် အတဂ့ၤနီတဂၤလၢၤဘၣ်. တၢ်ကစီၣ်ဟးထီၣ်တဘျုးခါညါ, ယဃုကွၢ်လၢတၢ်ကစီၣ်သန့ဖးဒိၣ်ဒီးတအိၣ်က့ဘၣ်, အိၣ်လၢ ပှၤလၢအကဲ ပတဲယၤလဲၣ် အမၤ YouTube လၢအမံၤဒိၣ်သၣ်တုၤသ့ၣ်တဖၣ်န့ၣ် တဲလီၤဝဲတနီၤအိၣ်လၢကီၢ်ချၢ တနီၤအိၣ်ကီၢ်ကၠီၣ်တဲၣ်ပူၤ, အမဲာ်သၣ်မးပာ်ဖျါတဘူၣ်ဘၣ်, မၤဖျါန့ၢ်အကလုၢ် မတၤဒ်လဲၣ်န့ၣ်လီၤ. အဃိသတးန့ၣ် ယဟံးန့ၢ်တၢ်ကစီၣ်တခါအံၤ ခံခါသၢခါ, ယအဲၣ်ဒိးဟဲပဲာ်ထံနီၤဖးယတၢ်ဂ့ၢ်ဝဲအံၤနီၤ. ကြၢးလၢပပာ်ဖျါထီၣ်သးနီၢ်ကီၢ်လီၤ. ပာ်ဖျါထီၣ်န့ၣ်ဘၣ်လံနီၤ. ပအိၣ်လၢထံကီၢ်တဘ့ၣ်လၢပာ်ဖျါသးမ့ၢ်တကမၣ်ဘၣ် ပတလဲၤမၤဟးဂီၤပှၤတၢ်ဘၣ်, ပတလဲၤဒွဲၣ်အူပှၤတၢ်လီၢ်ဘၣ်, ပတလဲၤဃိလီၤဃီပှၤတၢ်ဘၣ်, ပဟဲပာ်ဖျါထီၣ်သးန့ၣ် အဝဲသ့ၣ်န့ၣ် ဆိကမိၣ်ဝဲဒ်လဲၣ် အသ့ၣ်ညါဝဲလံ, အပျံၤဝဲလၢမ့ၢ်ကညီဖိမ့ၢ်ကမၤယဲၢ်မတၤဒ်လဲၣ်လၢဝ့ၢ်ဘီကီးပူၤ, ပှၤကီၢ်ပယီၤမ့ၢ်ကမၤယဲၢ်မတၤဒ်လဲၣ်လၢဝ့ၢ်ဘီကီးပူၤ, ပှၤတမၤတၢ်နီတမံၤဘၣ်, ပအဲၣ်ဒိးပာ်ဖျါသးလၢ media ပူၤ ဒ်သိးလၢဟီၣ်ခိၣ်ဒီဘ့ၣ်ကသ့ၣ်ညါဝဲဒၣ် အဒ်န့ၣ်လီၤ. ဆိကမိၣ်ဒၣ် တမီၢ်ခီနညါ လၢညါပှၤကညီမ့ၢ်တဒုးစၢၤနတၢ်ဘၣ် နဒုးပယီၤဘၣ်နုာ်လီၤ. သုးခိၣ်ဖးဒိၣ်သ့ၣ်တဖၣ်န့ၣ် ပှၤကညီသုးခိၣ်ဖးဒိၣ် ပၣ်တဘျုးဂၤလၢ အဒုးတၢ်ယၤတၢ် အဒုးနၢၤက့ၤပယီၤ နီၣ်လီၤက့ၤပယီၤ ယကတဲမးဒ်န့ၣ် မ့ၢ်ကီးလၢကၠီၣ်တဲၣ်ကျီဒီး ယတဲလံ ယတဲအါလၢၤဘၣ်နီၤ ယဆိကမိၣ်သးလၢ ယကခိးကွၢ်က့ၤလၢ အဝဲသ့ၣ်ကဟ့ၣ်လီၤတၢ်ထံၣ် လၢယတၢ်စံးတၢ်ကတိၤဖီခိၣ်မ့ၢ်ကတဲဝဲဒ်လဲၣ် ဒ်န့ၣ်မး ဒီပုၢ်ဝဲၢ်သ့ၣ်နီၤ okay အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.